ဂီၤနံၤဟါနၤလၢပှၤဖိခဲလၢာ် ဒုးသ့ၣ်ညါသုတၢ်ကစီၣ်ခံခါ, တၢ်တခါန့ၣ် သုးက့ဃု အဝဲ KNLA ပာ်ဖှိၣ်ဒီးသုးပာ်ဖှိၣ်သ့ၣ်တဖၣ် လဲၤထီၣ်မၤန့ၢ်ဝဲဒၣ် သုးမီၤစိရိၤအစခါ, စခါတဖျၢၣ်ဒီးမၤန့ၢ်ဝဲဒၣ်စုကဝဲၤဒီးဒီထၢန့ၣ်လီၤ. ဒီးတၢ်ကစီၣ်ဒီးတၢ်ဂီၤဝဲန့ၣ် ဟံးန့ၢ်ဝဲဒၣ်လၢ ဒူပျၢ်ယၤ district ခီပညီ ဒူပျၢ်ယၤကီၢ်ရ့ၣ် အတၢ်ပာ်ဖျါန့ၣ်လီၤ. ဒီးခီဖျိကွဲးလၢကီၢ်ပယီၤကျိာ်အဃိသတးန့ၣ် ယတဲလီၤက့ၤလၢ အဝဲပှၤကညီကျိာ်ယါန့ၣ်မ့ၢ် တၢ်ကစီၣ်ဒုးပာ်ဖျါတဘျုးဘ့ၣ်လံနာ်က့ဒီး ယပာ်ဖျါထီၣ်စ့ၢ်ကီးပှၤလၢ အတထံၣ်ဒံးဝဲလၢတၢ်လီၢ်ဂၤ ပှၤဂၤအိၣ်သ့ၣ်တဖၣ်ခီန့ၣ် နထံၣ်ဒီးကနၢ်ဟူဘၣ်စ့ၢ်ကီး ကသ့ၣ်ညါဘၣ်စ့ၢ်ကီးဝဲနီၤ. တၢ်တခါန့ၣ်မ့ၢ်ဝဲဒၣ် အဝဲ လၢသုးက့ဃုတကပၤ သုးရ့ၣ် 18 ပာ်ဖှိၣ်ဒီးသုးအဂၤတဖၣ်ဒီးလဲၤထီၣ်န့ၢ်ဝဲဒၣ်သုးမီၤစိရိၤစခါတဖျၢၣ် ဒီးမၤန့ၢ်ဝဲဒၣ်ကျိဒီဒူၣ်နီၤ, မၤန့ၢ်ဝဲဒၣ် M1 M2 M3 အိၣ်ဝဲဒၣ် ဒီးမၤန့ၢ်ဒီး အဝဲ 60 မမ တခိၣ်ခံခိၣ် ဒီးကျိသၣ်န့ၣ်မၤန့ၢ်ဒီဒူၣ် ကျိဖိသၣ်န့ၣ်အိၣ်လၢ တဘျုးကထိညါမ့ၢ်နီၤ. ဒီးမ့မ့ၢ်လၢကျိဖးဒိၣ်သနာ်အိၣ် 50 60 တခါ တမံၤအိၣ် 50 60 အ့တ့ၢ်ဝါပာ်ယဲၢ် အဂၤပာ်တဘျုးခါက့ၤနီၤ. အဝဲမ့ၢ်ဝဲဒၣ် အဝဲ တၢ်ဒုးကစီၣ်လၢကညီ KNLA လဲၤထီၣ်မၤန့ၢ်ဝဲဒၣ် အဝဲသုးမီၤစိရိၤစခါဒီးမၤန့ၢ်ဝဲဒၣ်တၢ်စုကဝဲၤဂီၢ်မုၢ်ဂီၢ်ပၤန့ၣ်လီၤ. လၢတၢ်ဂီၤဖိထံၣ်ဘၣ်လီၤနီၤ. ကျိသၣ်အိၣ်အမျိုးမျိုးကလုာ် ပာ်ကဒီးစုမ့ၣ်ပိၢ်တၢ်မနုၤခဲလၢာ်ခဲဆ့လီၤနီၤ. အဝဲမ့ၢ်ဝဲဒၣ်လၢ ယဟံးဒိးသန့ၤဝဲဒၣ်လၢ ဒူပျၢ်ယၤ district နီၤ, ဒူပျၢ်ယၤကီၢ်ရ့ၣ်အတၢ်ပာ်ဖျါန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်လၢကရံၣ်နံၣ် ကိးလၢဖရူစိၣ်လၢတပၤန့ၣ်မ့ၢ်နီၤ, လဲၤထီၣ်န့ၢ်စ့ၢ်ကီးသုးမီၤစိရိၤအတၢ်လီၢ်ဒီး တဲလၢ ဗိုလ်မှူးကြီးတဂၤ ဒုဗိုလ်မှူးကြီးတဂၤ သံဝဲစ့ၢ်ကီးလၢအဖိလံၤကျါစ့ၢ်ကီးန့ၣ်လီၤ. ဒီးသံဝဲဒၣ် ဒီးအိၣ်တ့ၢ်အဂၤတဖၣ်န့ၣ်နီၤ ဃ့ၢ်ဖျိးကွံာ်ဝဲဒၣ်န့ၣ်လီၤ. သံအဂၤ 10 ဘျဲၣ်ညါလီၤဂာ်ဘၣ်ယၤ လၢတၢ်ကစီၣ်ပူၤ, ဒီးယတထံၣ်ဘၣ်လီၤတံၢ်လီၤ ယတတိၢ်န့ၢ်လီၤတံၢ်လီၤဆဲးဘၣ်မ့ၢ် ယတကွၢ်လီၤဘၣ်အဃိန့ၣ်, အဃိသတးန့ၣ် ဖဲခဲအံၤန့ၣ် ပကွၢ်လၢ သုးမီၤစိရိၤသ့ၣ်တဖၣ်တၢ်လီၢ် စံၣ်လီၤစှၤ သုးမုၢ်သံၣ်ဘိသ့ၣ်တဖၣ်သံကိးနံၤဒဲးလီၤ. ပကွၢ်လၢစကဲတၢ် မါတလ့တဲ ပကိတဲနာ်က့န့ၣ် သံကိးမုၢ်နံၤ ဒ်လၢသုးနၢသုးစိလၢကညီကီၢ်စဲၣ်န့ၣ် သုးက့ဃု သုးက့တၢ သုးက့ခံ သုးက့သၢ သုးက့ယဲၢ်န့ၣ် သံကိးမုၢ်နံၤစ့ၢ်ကီးလီၤ. လၢသုးက့သၢတကပၤလၢအပူၤကွံာ်တလါမ့ၢ်ဂ့ၤနီၤ လါတလါညါအံၤအထီၣ်မ့ၢ်ဂ့ၤနီၤ အဝဲတၢ်ဒုးကဲထီၣ် ဒီးသုးမီၤစိရိၤန့ၣ် သုးမီၤစိရိၤသံတဘျုးညါ ဒီးဒ်န့ၣ်အသိးစ့ၢ်ကီး မၤန့ၢ်စ့ၢ်ကီးဝဲ တၢ်စုကဝဲၤတဘျုးစ့ၢ်ကီးန့ၣ်လီၤ. မ့မ့ၢ်လၢ ကရံၣ်နံၣ်ကီၢ်စဲၣ်စ့ၢ်ကီးန့ၣ်နီၤ ခဲ မၤန့ၢ်စ့ၢ်ကီးတၢ်စုကဝဲၤဒီဒီထၢစ့ၢ်ကီးန့ၣ်လီၤ. အဃိသတးဒီး လိၣ်လၢပကဘၣ်ဃူဘၣ်ဖိးလီၤ. လီၤဆီဒၣ်တၢ်လၢကညီဖီၣ်စုကဝဲၤန့ၣ်နီၤ အိၣ်ဝဲဒၣ် KNLA, KTLA, KNDO တၢ်သ့ၣ်တဖၣ်န့ၣ်နီၤ မ့ၢ်ပာ်ဖှိၣ်သးဒီးမ့ၢ်မၤသကိးတၢ်န့ၣ် ယနာ်သပှၢ်ကတၢၢ်လၢ တၢ်မၤနၢၤဒ်ကတုၤအိၣ်ချ့ချ့လီၤမး. နာ်က့ဒီး ပှၤလၢအမၤတၢ်ကၢ်သိး BGF ကီးမ့ၢ်ဒၣ်လၢ အဝဲအီၣ်ပယီၤလါလဲကဘၣ်မၤန့ၢ်ပယီၤတၢ်လီၤ အဝဲဒၣ်ပတဲတသ့ဘၣ်မးနီၤ. ကဲပယီၤလါလဲကဘၣ်မၤန့ၢ်ပယီၤတၢ်မုၢ်တမၤဒီး အိၣ်မူတသ့က့ၤဘၣ်မး. အဃိသတးန့ၣ် ပတဲတသ့ ကညီဖိသနာ်က့ဒီးပတဲတသ့မး. မ့ၢ်လၢ PC အဝဲကျိၣ်ထူဘီလၢ DKBA မ့ၢ်တၢ်ကျါန့ၣ်ခီဒီး အဝဲမ့ၢ်ကညီဖိလီၤမး. အဃိသတးမ့ၢ်ပာ်ဖှိၣ်ထီၣ်က့ၤအသးဒီး အဝဲ KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, မ့ၢ်ဒုးသကိးတၢ်န့ၣ် ယဆိကမိၣ်လၢ ကညီဖိမ့ၢ်ဃူမုၢ်တနံၤန့ၣ် အဝဲမ့ၢ်ဝဲဒၣ်တၢ်မၤနၢၤမုၢ်နံၤလၢကညီဖိသ့ၣ်ညါလီၤသးလၢမ့ၢ်ပှၤကညီဒီး အိၣ်ဃူအိၣ်ဖိးဒီးဒုးသကိးတၢ်လၢတၢ်ဃူတၢ်ဖိးန့ၣ် မ့ၢ်ကညီကီၢ်နံၣ်ကဝဲအမုၢ်နံၤန့ၣ်လီၤ. အဝဲမ့ၢ်သပှၢ်ကတၢၢ်န့ၣ်လီၤ. ခဲအံၤန့ၣ် တၢ်ဆၢကတီၢ်ဂ့ၤဒိၣ်မးလၢပပှၤကညီကနံၣ်ဂ့ၤထံကီၢ်န့ၣ်လီၤ. တဘျုးဒိၣ်မး အိၣ်ဃူအိၣ်ဖိးက့ၤလၢအဆိအချ့တက့ၢ်. တၢ်ဘျုး.